Okay ဒီပုၢ်ဒီဝဲၢ်နီၤ, ကိးဒံကိးဂၤဒဲးနီၤ, အဝဲဒၣ်တနံၤညါအံၤ အဝဲတဝီညါအံၤမ့ၢ်နီၤ ပဟဲထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤ ဒုးကအိၣ်ဝဲတဆံးတက့ၢ်လီၤ. တမ့ၢ်တၢ်ကစီၣ်လၢအဒိၣ်အထီတဒိၣ်ဘၣ်, ကအိၣ်တၢ်ကစီၣ်လၢကဲးပြဲးလၢကဲးပြဲးဒ်န့ၣ်မ့ၢ်နီၤ, အဃိဒီးတၢ်ကစီၣ်အါခါ ဒီးယကပာ်ဖှိၣ်လၢတကဲးလၢကဲးဒီးကတဲပၠးဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. အဃိန့ၣ် တၢ်ကစီၣ်လၢယကဟ့ၣ်ဝဲဒၣ်ခိၣ်တီတနံၤညါလၢယကပာ်ဝဲဒၣ်မ့ၢ်တၢ်ကစီၣ်လၢကပာ်လီၤဒီးကမ့ၢ်ဝဲဒၣ်ဘၣ်ဃးဝဲဒၣ်လၢဖၣ်အၣ်နီၤ, ဖၣ်အၣ်လၢပသ့ၣ်ညါဝဲဒၣ် မၠဲၣ်ကလ့မ့ၢ်နီၤ, ဖၣ်အၣ်မၠဲၣ်ကလ့ အဝဲဒၣ် တၢ်ထုးထီၣ်ဝဲဒၣ်လၢၢ်သွဲၣ်လး အဝဲဘံလၣ်မ့ၤစက်ရုံ ပကတဲလၢ တၢ်ထုးထီၣ်လၢၢ်ကမူၣ်မ့ၢ်နီၤ, ကမ့ၢ်ဘံလၣ်မ့ၤဒ်ပှၤသ့ၣ်ညါလီၤမ့ၢ်နီၤ ပကိးဒ်န့ၣ် ယကိးလၢ ဖုစမ့မ့ၢ်နီၤ, အဝဲဒၣ် ဒီးဘံလၣ်မ့ၤစက်ရုံန့ၣ် ခီဖျိလၢ အဝဲသ့ၣ် သူဝဲဒၣ်စဲးဖီကဟၣ်တၢ်လဲၤတရံးအဖီခိၣ်ဒီး အဝဲသ့ၣ် သူဝဲဒၣ်လၢၢ်သွဲၣ်လးမ့ၢ်နီၤ, သုးမီၤစိရိၤ company တဖျၢၣ်န့ၣ် သူဝဲဒၣ်လၢၢ်သွဲၣ်လးအံၤန့ၣ် အဝဲဒၣ် တုၤဒၣ်လဲာ်လၢကမျၢၢ်သ့ၣ်တဖၣ်န့ၣ် တူၢ်ဝဲတန့ၢ်ဘၣ်နီၤ, အနၢသ့ၣ်တဖၣ်နီၤ တၢ်ဂ့ၢ်တခါ ဒီးမ့ၢ်ဝံၤဒီးကပိာ်ထွဲထီၣ်သးလၢဘၣ်ဃးသုးမီၤစိရိၤကမၤတၢ်ဃုထၢတၢ်ဘျးစဲဟီၣ်ကဝီၤတၢ်လီၢ်သ့ၣ်တဖၣ်, ဒီးတချုးလၢပကလဲၤဝဲဒၣ်တၢ်ဂ့ၢ်သ့ၣ်တဖၣ်ဒီး အဲၣ်ဒိးတဲပၠးက့ၤဒီပုၢ်ဒီဝဲၢ်တၢ်ဂ့ၢ်လၢ အဲၣ်ဒိးဟ့ၣ်ကူၣ်ဟ့ၣ်ဖးစၢၤမ့ၢ်နီၤ. ခဲအံၤန့ၣ် ပသ့ၣ်ညါလီၤဒီပုၢ်ဒီဝဲၢ်ကညီဖိသ့ၣ်တဖၣ်လီၤဆီဒၣ်တၢ်မ့ၢ်နီၤ, အိၣ်လၢကီၢ်အမဲရကၤပူၤန့ၣ် ပှဲၤဒီးတၢ်ကိၢ်တၢ်ဂီၤနီၤ, အဝဲအဲၣ်ဒိးတဲပၠးဒီပုၢ်ဒီဝဲၢ်ဒ်ဒ်မ့ၢ်နီၤ, အဝဲတဘၣ်ကိၢ်တဘၣ်ဂီၤတၢ်အါအါတဂ့ၤ ဒီပုၢ်ဒီဝဲၢ်မ့ၢ်နီၤ. တၢ်လၢတၢ်ဂ့ၢ်တၢ်ကျိၤလၢတၢ်ကလဲၤအသးန့ၣ်နီၤ ခီဖျိ အဝဲအဲၣ်ဒိးတဲတထံၣ်နီၤ, သုမ့မ့ၢ်ပှၤလၢအဟဲအိၣ်ဘၣ်ဘျးဘၣ်ဒါနီၤ, အိၣ်ဒီးတၢ်အုၣ်ကီၤသးလၢလၢပှဲၤပှဲၤသ့ၣ်တဖၣ်န့ၣ်နီၤ, တၢ်ဂ့ၢ်ကီလၢသုဂီၢ်တအိၣ်ဘၣ်. ဘၣ်မနုၤအဃိလဲၣ် တၢ်မ့ၢ်ကဲထီၣ်သးနာ်က့သ့ၣ်န့ၣ် အဝဲဒၣ်တၢ်ကရၢကရိသ့ၣ်တဖၣ်လူၤဝဲလီၤ. မ့မ့ၢ်လၢ ပှၤလၢဟဲအိၣ်နီၤ, ဟဲအိၣ်ဒီး ပတဲတၢ်ဒိအိၣ်ဒီးတၢ်အုၣ်ကီၤသး အိၣ်ဒီးလံာ်အလဲၢ်လၢလၢပှဲၤပှဲၤ ဘၣ်ဆၣ်သနာ်က့ မ့ၢ်တပိာ်ထွဲထံကီၢ်တၢ်သိၣ်တၢ်သီဘၣ်န့ၣ် နအိၣ်ဒီး citizen ဂ့ၤ, နတအိၣ်ဒီး citizen ဘၣ်ဂ့ၤ, နမ့ၢ်တ့ၢ်ကီၢ်အမဲရကၤထံကီၢ်ထံဖိကီၢ်ဖိမ့ၢ်ဂ့ၤဒၣ်လဲာ်န့ၣ် အဝဲန့ၣ်နတပူၤဒီး တၢ်သိၣ်တၢ်သီလၢတၢ်ပာ်လီၤဝဲဒၣ်ဘၣ်မ့ၢ်နီၤ. အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ်, ဒီးအဝဲဒီပုၢ်ဒီဝဲၢ်အါဂၤန့ၣ် ပာ်သုသးအဂၢၢ်ဂၢၢ်မ့ၢ်နီၤ, တဘၣ်လိၣ်ဟးကနၣ်တၢ်ဂ့ၢ်တၢ်ကျိၤလၢပှၤတဲလၢန့ၣ်လၢအံၤလၢနုၤန့ၣ်, အဝဲန့ၣ်ကဲထီၣ်ဝဲဒၣ်သုတၢ်သးတၢ်ဆိကမိၣ်. လီၤဆီဒၣ်တၢ်ပှၤကညီဖိသ့ၣ်တဖၣ်န့ၣ် လၢကီၢ်အမဲရကၤန့ၣ်မ့ၢ်နီၤ, ကီၢ်စဲၣ်တဘ့ၣ်ဒီးတဘ့ၣ်အပူၤန့ၣ်, ကီၢ်စဲၣ်တဘ့ၣ်ဒီးတဘ့ၣ်အပူၤတကးဘၣ်အမဲာ်ညါန့ၣ် လၢဝ့ၢ်တဖျၢၣ်ဒီးတဖျၢၣ်န့ၣ် အိၣ်စ့ၢ်ကီးဒီးကညီတဝၢသ့ၣ်တဖၣ်လီၤ. ဒီးပကဒိကနၣ်သကိးဝဲဒၣ်လၢပကညီတဝၢသ့ၣ်တဖၣ်အတၢ်ဟ့ၣ်ကူၣ်ဟ့ၣ်ဖးသု, ဒီးတၢ်ဟ့ၣ်စုနဲၣ်ကျဲသုန့ၣ် အိၣ်ဒ်လဲၣ်အီၤဒီး ပကဒီထံဒီးနၢ်, ဒီးပှၤလၢမ့ၢ်တတူၢ်လိာ်ဝဲကညီတဝၢသ့ၣ်တဖၣ်ဒီးကဒီထံဒီးနၢ်လၢ ကမ့ၢ်ဝဲတၢ်ကရၢကရိလၢ ဟ့ၣ်ကူၣ်ဟ့ၣ်ဖးသုသ့ၣ်တဖၣ်န့ၣ်မ့ၢ်နီၤ. မ့ၢ်ကွၢ်လၢပှၤနၤတဲယၤတဲလၢ Facebook ပူၤ နၤရၤယၤရၤဒ်ဒ်န့ၣ် အဝဲန့ၣ်ကကဲထီၣ်ဝဲဒၣ်တၢ်တခါလၢ အဝဲဒၣ် ပကတဲအတၢ်သူၣ်ဒ့ဒီသးဒ့ဒီ တကဲထီၣ်က့ၤတၢ်ပျံၤတၢ်ဖုးလၢပနီၢ်ကစၢ်မ့ၢ်နီၤ. ဒီးလီၤဆီဒၣ်တၢ်တၢ်ဂ့ၢ်ခဲခဲအံၤန့ၣ် လၢတၢ်ဟူးတၢ်ဂဲၤတၢ်သမံသမိးက့ၤဝဲဒၣ် ပှၤလၢအဟဲနုာ်လီၤလၢထံလီၢ်ကီၢ်ပူၤ တၢ်တဘၣ်ဘျးဘၣ်ဒါပှၤသ့ၣ်တဖၣ်အံၤန့ၣ် အါတက့ၢ်န့ၣ် မ့ၢ်ဝဲဒၣ် တၢ်သမံသမိးဝဲဒၣ်လၢပသ့ၣ်ညါလၢ အဝဲဒၣ် Democrat state သ့ၣ်တဖၣ်မ့ၢ်နီၤ. ဒီး Democrat state သ့ၣ်တဖၣ် အလီၤဆီဒၣ်တၢ်ပှၤလၢအအိၣ်လၢတနီၤနီၤနီၤ အဝဲ Republican state သ့ၣ်တဖၣ်န့ၣ် အဝဲန့ၣ်အီၤဒ်န့ၣ် ပတၢ်လၢအလီၢ်လၢအလီၢ်အိၣ်လၢပှၤမၤနီၣ်မၤဃါဃာ်ဝဲအမံၤအသၣ်သ့ၣ်တဖၣ်ဒီး ပှၤကလူၤဃုစ့ၢ်ကီးမ့ၢ်နီၤ. ဒီးတၢ်လၢ Republican state န့ၣ် ပကတဲလၢ state လၢအဂီၤ ဒီး state လၢအ blue န့ၣ် အကွၢ်ဒံးမ့ၢ်နီၤ. ဒီးအဝဲဒၣ် state လၢအဂီၤန့ၣ် ဒ်သိးပအိၣ် Nebraska မ့ၢ်ဂ့ၤ Iowa နီၤ Missouri တၢ်တဖၣ်န့ၣ်မ့ၢ်နီၤ ပတဲဒၣ် Missouri, Kansas နီၤ South Dakota တၢ်တဖၣ်န့ၣ်မ့ၢ်နီၤ Texas, Arizona သ့ၣ်တဖၣ်န့ၣ် Arkansas သ့ၣ်တဖၣ်န့ၣ် အဝဲကဲဝဲ state လၢအဂီၤလီၤမ့ၢ်နီၤ. အဝဲ Republican ဘၣ်ယၤ Nebraska state န့ၣ် အဝဲ vote ဝဲဒၣ် Democrat န့ၣ် အနၢၤတဘျီလီၤ. အနၢၤဝဲဒၣ်လၢ 1960 ထဲလဲၣ် ယတမၤနီၣ်လၢၤဘၣ် ဒီပုၢ်ဒီဝဲၢ်မ့ၢ်နီၤ. ယဖးကွၢ် story န့ၣ် တဘျီလီၤ. အဝဲနၢၤဝဲဒၣ်ဖဲန့ၣ် အဝဲကီၢ်ခိၣ်အမံၤသၣ်အိၣ်ဖဲန့ၣ်ခဲလၢာ်လီၤမ့ၢ်နီၤ. လၢခံန့ၣ် အဝဲန့ၣ် ပကတဲယၤလဲၣ် အါတက့ၢ်လၢကဲဝဲဒၣ် Republican မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်အီၤဒ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ တဘၣ်လိၣ်ဟးလူၤကနၣ်ကြီ ဟးလူၤဒိးထံဒိးနၢ်လၢလၢဘၣ်လီၤဒုဒီး အဝဲပကတဲလၢပှၤတဲတဂၤတမံၤတဂၤတမံၤဒ်န့ၣ်မ့ၢ်နီၤ. ဒီးအဝဲပကတဲလၢပှၤလၢအတဲတၢ်တဖၣ်န့ၣ် တမ့ၢ်လၢအဝဲသ့ၣ်ကဲ judge lawyer လၢအမူလၢနီၢ်စ့ၢ်ကီးဘၣ်. အဝဲခီပညီအိၣ်ဒၣ်လၢနၢ်ဟူဒီးတဲဆၢတဲတဲတဲထီဒ်န့ၣ် ဒီးကဲထီၣ်တၢ်က့ၤတၢ်ခီ တၢ်လီၤပျံၤလီၤဖုးတနီၤစ့ၢ်ကီး. ဒီးတၢ်လၢယအဲၣ်ဒိးတဲပၠးဒီပုၢ်ဒီဝဲၢ်လၢသုမ့ၢ်ကနၣ်န့ၣ် သုပှၤကညီတဝၢအခိၣ်နၢ်အိၣ် ဒီးပှၤလၢအမၤတၢ်ဘၣ်ဃးဝဲဒၣ်တဝၢခိၣ်နၢ်သ့ၣ်တဖၣ်လၢ ဘၣ်ဃးလၢကညီတၢ်ဘၣ်ထွဲသ့ၣ်တဖၣ်မ့ၢ်နီၤ လၢကီၢ်စဲၣ်တဘ့ၣ်ဘၣ်တဘ့ၣ် ဒီးဝ့ၢ်တဖျၢၣ်ဘၣ်တဖျၢၣ်ဘၣ်ထဲတဝၢသ့ၣ်အိၣ်မ့ၢ်နီၤ ဒ်သိး Nebraska ဒီးအိၣ်ဝဲဒၣ်လၢ Lincoln မ့ၢ်ဂ့ၤ အဝဲ Omaha မ့ၢ်ဂ့ၤ ကညီတဝၢသ့ၣ်တဖၣ်အိၣ် ဒီးအဝဲဒၣ် ဘၣ်အိၣ်သၢတီၤ မ့ၢ်အိၣ်တခါ Madison ဖဲန့ၣ်သ့ၣ်စ့ၢ်ကီးအိၣ်မ့ၢ်နီၤ. အဃိသတးဒီး ဒ်သိးတၢ်ဟ့ၣ်ကူၣ်ဟ့ၣ်ဖးနီၤ ပှၤမၤကဒီးဟ့ၣ်ကူၣ်ဟ့ၣ်ဖးဝဲအသိးန့ၣ် သုမ့ၢ်ကနၣ် သုမ့ၢ်လၢပိာ်ထွဲန့ၣ် အဝဲတမ့ၢ်တၢ်လၢကဲထီၣ်တၢ်တံာ်တာ်ဒိၣ်ဒိၣ်မုၢ်မုၢ်ဘၣ်. မ့ၢ်နၢ်ဟူလၢအဝဲတဂၤတဲ လ့တဂၤတဲ လ့တဂၤတဲ လ့တဂၤတဲန့ၣ်မ့ၢ်နီၤ. ဒီးပှၤလၢကလံၤမုာ်နီၤ ယဲစ့ၢ်ကီးန့ၣ် အဝဲမ့မ့ၢ်ယသကိးလၢ radio လၢအမုာ်မုာ်ဘၣ်န့ၣ် ယဟးတဲကလံၤအီၤန့ၣ် အဝဲသ့ၣ်ညါဝဲလီၤမ့ၢ်နီၤ. တၢ်သ့ၣ်တဖၣ်န့ၣ် လီၤဆီဒၣ်တၢ်တၢ်ကသဘံသမူက့ၤဝဲဒၣ်န့ၣ် လီၤဆီဒၣ်တၢ်ဝဲဒၣ် 2021, 2021 2021 ဝံၤအလီၢ်ခံ, ဒီးပှၤလၢဟဲသုးလီၢ်သုးကျဲသ့ၣ်တဖၣ်မ့ၢ်နီၤ. ဒီးအဝဲန့ၣ်တၢ်ကသဘံသမူက့ၤဒီး အဝဲန့ၣ်အိၣ်လီၤလီၤတံၢ်လီၤ. ဘၣ်မနုၤအဃိလဲၣ် အဝဲသ့ၣ်အမံၤအသၣ်အ rank သ့ၣ်တဖၣ်န့ၣ်အီၤဒ်န့ၣ် အိၣ်ဝဲဒၣ်လၢ UN တၢ်မၤနီၣ်မၤဃါဒီး ခီပညီလၢကီၢ်အမဲရကၤအပူၤ နကဟဲနုာ်လီၤလၢထံကီၢ်တဘ့ၣ်အပူၤဒီး ပှၤမၤနီၣ်နၤခဲလၢာ်လီၤမ့ၢ်နီၤ ဒ်န့ၣ်မ့ၢ်နီၤ. ဒီးလီၤဆီဒၣ်တၢ်ဒီပုၢ်ဒီဝဲၢ်လၢအအိၣ်တ့ၢ်ဒီး အဝဲဟဲအိၣ်ယံၤဒ်တနီၤနီၤမ့ၢ်နီၤ ကတိၤကျိာ်တဘၣ်ဘၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်မ့ၢ်နီၤ. အဝဲန့ၣ်စ့ၢ်ကီးဒ်ဒီး ပတဲတၢ်အဒိ လၢသုတၢ်ဟးထီၣ်ဟးလီၤတဘျီတခီၣ်ဒီး အဝဲတၢ်ကဲထီၣ်သးဒီးသုကအိၣ်ဒီးတၢ်ဖိတၢ်လံၤ လၢသုအိၣ်ဒီးတၢ်အုၣ်ကီၤသးသ့ၣ်တဖၣ်လၢသုဟဲအိၣ်ဖဲကီၢ်တဘ့ၣ်အံၤအပူၤအီၤဒ်ဒီး သုကစိာ်အီၤန့ၣ် မ့ၢ်တၢ်လၢအဂ့ၤတခါစ့ၢ်ကီးန့ၣ်မ့ၢ် အဲၣ်ဒိးဟ့ၣ်ကူၣ်ဟ့ၣ်ဖးယဲန့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးတခါအီၤဒ်န့ၣ် ယကနၣ်ဝဲဒၣ်လၢကညီတဝၢသ့ၣ်တဖၣ်မ့ၢ်ဂ့ၤ, ပှၤကညီခိၣ်နၢ်လၢမၤဘၣ်ထွဲအဝဲသ့ၣ်တၢ်ဘၣ်ထွဲဘၣ်ဃးဝဲဒၣ်ဒီး တၢ်ဘျးစဲဝဲဒၣ်ဒီးအဝဲဒၣ်ထံကီၢ် အဝဲပဒိၣ်တၢ်ဖံးတၢ်မၤသကိးအဝဲသ့ၣ်တၢ် ဒိးန့ၢ်ဘၣ်ဝဲတၢ် ပကတဲလဲၣ် တၢ်လၢ ကြၢးပလီၢ်ပဒီသးဒ်ဒီး အဝဲသ့ၣ်တဲဝဲအသိးဒီး ပဟဲက့ၤတဲပှၤက့ၤအခံဒ်စ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်တဘၣ်လိၣ်သူၣ်ဒိသးဒ့ဒီတနီၤနီၤ တုၤဒၣ်လဲာ်ပျံၤဒၣ်လဲာ်တၢ်မၤတဘူၣ်လၢၤဘၣ်ယဲန့ၣ်အိၣ်မ့ၢ်နီၤ. ယဲန့ၣ်မ့ၢ်နီၤ တနီၤနီၤလဲၤဝံဒီး passport လဲၤဝံဒီး passport ပတီၢ်အိၣ်ဒီးယဲန့ၣ်မ့ၢ်နီၤ. သနာ်က့န့ၣ် ပှၤလၢအအိၣ်ဒီး citizenship တဖၣ်န့ၣ် နၢ်ပၢၢ်သ့လီၤမ့ၢ်နီၤ. သုအဝဲသု ID န့ၣ် တၢ်ဆီဖဲနကဲထီၣ် citizen န့ၣ် န ID န့ၣ်ဆီတလဲအသးလီၤ. ဒီးပှၤလၢအအိၣ်ဒီး green card သ့ၣ်တဖၣ်ဒီး သုဟးကၠီၤပလီၢ်ဒီးသု green card န့ၣ်အဂ့ၤလီၤမ့ၢ်နီၤ. အဝဲန့ၣ် တမ့ၢ်တၢ်ဃၢနီတမံၤ ဒီပုၢ်ဒီဝဲၢ်န့ၣ် ဂီၤလၢကံဒၢပူၤဒီးဝံၤလီၤ. ခီပညီန့ၣ် မ့ၢ်ဒၣ်တၢ်ပလီၢ်ဂ့ၤန့ၢ်တၢ်အူမ့ၢ်နီၤ. ဒီးတလိၣ်ကနၣ်တုၤလၢပှၤတဲထံၣ်အီၤန့ၣ်န့ၣ် တုၤလဲၤတုၤလီၤတီၤလီၤ တၢ်အါတၢ်ဂီၢ်ဒီး ဒီပုၢ်ဒီဝဲၢ်တလံၤတပျၢ်သးန့ၣ် အဂၤအါဂၤန့ၣ်အိၣ်ဝဲလီၤမ့ၢ်နီၤ. ဘၣ်ဆၣ်သနာ်က့ ပသ့ၣ်ညါလီၤ လၢပအိၣ်စ့ၢ်ကီးခဲအံၤဖဲတနံၤညါအံၤ မဟါကန့ၣ် တၢ်ကစီၣ်ဖျါလီၤမ့ၢ်နီၤ. ပှၤဖီၣ်ချုးကဒါဒီးအဝဲဒၣ် gangster ခံဂၤမ့ၢ်နီၤ. အဝဲန့ၣ်ကညီဖိလၢဟဲအိၣ်ဒီးအကဲ gangster သ့ၣ်တဖၣ်န့ၣ် လၢပှၤသ့ၣ်တဖၣ်အဃိန့ၣ် မၤဘၣ်ဒိက့ၤပှၤဒီတကလုာ် အလၤကပီၤပှၤကိးဂၤဒဲးတၢ်ခွဲးတၢ်ယာ်သ့မ့ၢ်နီၤ. တမ့ၢ်အိၣ်ထဲ Nebraska ဘ့ၣ်ဘၣ် ကညီ gangster သ့ၣ်တဖၣ်အိၣ်ဒီဒူၣ်လီၤ. အဝဲသ့ၣ်ကရၢကရိပှၤဖီၣ်ချုးခံဂၤကဒီးသၢဂၤမ့ၢ်နီၤ. ဒီးကျိဒီးဝၣ်နီၤ တၢ်တဖၣ်န့ၣ် တနီၤသံကွၢ်ယၤနီၤ ဟဲဆၢန့ၣ်တၢ်တဲတၢ်ခါအံၤ ICE ဖီၣ်ဝဲတၢ်တခါန့ၣ်ဒုး နမၤတၢ်မ့ၢ်တဘၣ်ဘျိးဘၣ်ဒါဘၣ်ဒုး ဒီပုၢ်ဒီဝဲၢ်မ့ၢ်နီၤ လၢထံကီၢ်တၢ်သိၣ်တၢ်သီမ့ၢ်ဂ့ၤ ဝ့ၢ်တဖျၢၣ်တၢ်သိၣ်တၢ်သီမ့ၢ်ဂ့ၤ ပှၤပာ်လီၤသနူ နမၤတၢ်မ့ၢ်တဘၣ်ဘျိးဘၣ်ဒါဘၣ် နအိၣ်ဒီး citizen ဂ့ၤ တအိၣ်ဒီး citizen ဂ့ၤ နကဲမတၤဂ့ၤဒုး အဝဲန့ၣ်နဘျးလီၤမ့ၢ်တၢ်တခါန့ၣ်မ့ၢ်နီၤ. ဒ်န့ၣ် ဒီးပမ့ၢ်က့ၤကွၢ်ကဒါက့ၤလၢ အဝဲဒၣ်ပကတဲလၢဒ့မုၣ်မ့ၢ်နီၤ ဒ့မုၣ်တဂၤဒီးဒ့ခွါတဂၤလၢဘၣ်တၢ်ဖီၣ်အီၤလၢ Minnesota Saint Paul တၢ်ဂ့ၢ်န့ၣ် ခီဖျိလၢအဝဲန့ၣ်အိၣ်ဒီးလံာ်အုၣ်ကီၤသးတၢ်ဘၣ်ဘျိးဘၣ်ဒါအဃိန့ၣ် ခဲအံၤန့ၣ် လၢတၢ်အိၣ်ဝဲဒၣ်ဒီးတၢ်မ့ၢ်တၢ်တီလၢ ပှၤကညီတၢ်တီတၢ်လိၤလၢအဝဲအိၣ်ဒီးအီၤ ခီပညီတမၤတံာ်တာ်တမၤအၢမၤသီတၢ်ဒီး ခဲန့ၣ်ပှၤလူၤအီၤလီၤမ့ၢ်နီၤ ပှၤလူၤလီၤ. သနာ်က့ဒီးတၢ်ကဲထီၣ်သး တၢ်သးတမုာ်ဘၣ်တခါလၢ ပှၤလၢအဖီၣ်သ့ၣ်တဖၣ်ဒီး တၢ်ဒူဒူၣ်သိဒိသးစးတ့ၢ်ဝဲတစဲးဝဲလၢပကတဲလဲၣ် အဝဲအိၣ်ဒီးအဝဲမ့ၢ်တ့ၢ်အမိၢ်တဂၤလၢအအိၣ်ဒီးအဖိစံးစ့ၢ်ကီးမ့ၢ်နီၤ အဝဲန့ၣ်ဒီးကဲထီၣ်ဝဲတခါ သနာ်က့ဒီးတၢ်ဂ့ၢ်သ့ၣ်တဖၣ်ဒီး ဆိကမိၣ်ဒီပုၢ်ဒီဝဲၢ် ခါလၢကဟဲက့ၤဒီး ပကတဲလၢတၢ်ခွဲးတၢ်ယာ်လၢအဂီၢ်လၢခံန့ၣ် ကအိၣ်ဝဲလီၤတံၢ်လီၤဆဲးလီၤမ့ၢ်နီၤ. အဝဲန့ၣ်ဟီဒီး ပကတဲလၢသုမ့ၢ်အိၣ်ဒီးသုတၢ်အုၣ်ကီၤသးလၢလၢပှဲၤပှဲၤ ဒီးသုမ့ၢ်တမၤကမၣ်တၢ်ထံကီၢ်တၢ်သိၣ်တၢ်သီနီတဘျီဘၣ် အိၣ်လၢတၢ်သိၣ်တၢ်သီပူၤထီဘိန့ၣ် တၢ်မ့ၢ်ကဲထီၣ်သးသုတမံၤမံၤနာ်က့န့ၣ် ပကတဲလဲၣ် အဝဲ တၢ်လၢပှၤလၢလူၤသုန့ၣ်အိၣ်ထီဘိလီၤဒ်န့ၣ်မ့ၢ်နီၤ. မ့မ့ၢ်လၢနမၤတၢ်မ့ၢ်တတီတလိၤဘၣ်သ့ၣ်တဖၣ်ဒီး မတဂၤမးတလူၤနၤဘၣ် ဒီပုၢ်ဒီဝဲၢ်ဝဲန့ၣ် တဲဒ်န့ၣ်မ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ်နီၤ တၢ်ခဲလၢာ်န့ၣ် ယအဲၣ်ဒိးတဲန့ၣ်နီၤ သုအိၣ်လၢသုကီၢ်စဲၣ်ဒၣ်ဝဲ သု state ဒၣ်ဝဲ သု အဝဲဝ့ၢ်ဒၣ်ဝဲစ့ၢ်ကီး သုအိၣ်ဒီးသုကညီတဝၢသ့ၣ်တဖၣ်မ့ၢ်ဂ့ၤ သုအိၣ်ဒီးသုပှၤတဝၢမ့ၢ်ဂ့ၤ သုတၢ်အိၣ်ဖှိၣ်မ့ၢ်ဂ့ၤ တၢ်အိၣ်ဖှိၣ်ခိၣ်နၢ်သ့ၣ်အိၣ်မ့ၢ်ဧါ တၢ်အိၣ်ဖှိၣ်ခိၣ်နၢ်သ့ၣ်အိၣ် တၢ်လၢတၢ်အိၣ်ဖှိၣ်န့ၣ်မ့ၢ်ကဂ့ၤအဖိလံၤစ့ၢ်ကီးလီၤမ့ၢ်ဧါ ဘၣ်ဃးလၢခရံာ်ဖိတပၤမ့ၢ်ဂ့ၤ ပှၤလၢအိၣ်ဘူးဒီးသီခါဖၠါမ့ၢ်သီခါသ့ၣ်တဖၣ်ကသိးကသီဝဲစ့ၢ်ကီးမ့ၢ်နီၤ. အဝဲသ့ၣ်နာ်က့ဒီး အဝဲသ့ၣ်ဒီး ဖၠါတကးကၠီတကးနာ်က့သ့ၣ်ဂ့ၤ အကတဲပၠးဝဲဒၣ်ကအိၣ်လီၤမ့ၢ်အဃိဒၣ်န့ၣ်မ့ၢ်နီၤ အဝဲကဟ့ၣ်စုနဲၣ်ကျဲသုလၢအဂ့ၤစ့ၢ်ကီးတနံၤ ဒီးအဝဲဟ့ၣ်တၢ်ဟ့ၣ်တၢ်ဟ့ၣ်ကူၣ်ဟ့ၣ်ဖးဒ်န့ၣ်မ့ၢ် အဲၣ်ဒိးတဲမ့ၢ်နီၤ. မ့မ့ၢ်န order line ပူၤကနၣ်လီၤဒုး ဒီပုၢ်ဒီဝဲၢ်လၢကီၢ်ပူၤတဲတမံၤ လၢကီၢ်ချၢတဲတမံၤဒ်ယံာ်ယံာ် အဝဲလၢတၢ်ဘၢၣ်စၢၤန့ၣ် အဝဲပှၤတဖီၣ်ဖီၣ်နၤတုၤဒံးဘၣ်န့ၣ် ယဃီန့ၣ် အဝဲဒၣ်သးတၢ်ဆါအီၣ်သံသုလီၤဝဲန့ၣ် ဒီပုၢ်ဒီဝဲၢ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒုးဒီး ပကလဲၤလၢပတၢ်ကစီၣ်လီၤ ဒီပုၢ်ဒီဝဲၢ်တဲတၢ်ဂၤထီတလၢကဲး အဃိန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ်ဒီး တၢ်ဂ့ၢ်လၢဘၣ်ဃးဝဲဒၣ်ဒီး မၠးကလ့တၢ် ဘံလၢမံၤစက်ရုံ မ့ၢ်နီၤ. တၢ်လၢမၠးကလ့ ဘံလၢမံၤစက်ရုံ အံၤန့ၣ် အကဲဝဲဒၣ် သုးမီၤစိရိၤဒီးကၠီၣ်တဲၣ်ပၢၤဝဲဒၣ်မ့ၢ်နီၤ ယိၤကစီၤပၤ ယိၤကစီၤပၤ ပကတဲလဲၣ် ယိၤကစီၤပၤန့ၣ် အဝဲအဖိခွါန့ၣ်ပၢၤ ယိၤကစီၤပၤခဲတဂၤပၢၤဝဲဒၣ်မ့ၢ်နီၤ. လၢအပူၤကွံာ်န့ၣ် ပသ့ၣ်ညါလၢ အဝဲသုးခိၣ်အဲၣ်စ့ဝါန့ၣ် နုာ်လီၤယါတဘျီလံ သုးခိၣ်အဲၣ်စ့ဝါကဒွဲၣ်လီၤ သုးခိၣ်အဲၣ်စ့ဝါကဒွဲၣ်လီၤခံလီၤ ယိၤန့ၣ်အီၤလၢဆီၣ်တနံၤကဒါက့ၤဝဲဒၣ် ပှၤကညီခိၣ်နၢ်သ့ၣ်တဖၣ်အဃိဒီး လၢခံဒီး အဝဲဒၣ်ခီဖျိလၢ ယိၤတၢ်ဆီၣ်သနံးအဖီခိၣ်အဃိဒီး လၢခံဒီး ပှၤတမၤလၢၤဘၣ်ဒ်န့ၣ်မ့ၢ်နီၤ, ပှၤတမၤဟးဂီၤအတၢ်ဘၣ်. ကဲထီၣ်သးဒ်န့ၣ် ဒီးခဲအံၤန့ၣ် တၢ်ဂ့ၢ်န့ၣ်ကဲထီၣ်သးဒ် ခီဖျိလၢတၢ်ပကတဲလဲၣ် ယိၤအီၤဒ်န့ၣ် မၤအီၣ်မုၢ်ကျိၤဝဲၤကွာ်ဒီး အဝဲဒၣ်ပယီၤဒ်န့ၣ်မ့ၢ်နီၤ. တၢ်ဂ့ၢ်အံၤဒ်အံၤတဲဝဲဒၣ်မ့ၢ်နီၤ, လၢဘၣ်ဃးဝဲဒၣ်လၢကညီကီၢ်စဲၣ်ဟီၣ်ကဝီၤတၢ်လီၢ်လၢမ့ၢ်ကီၢ်သူလ့ၤတၢ်ပၢဟီၣ်ကဝီၤအပူၤ လၢအမ့ၢ်ဝဲဒၣ် မၠဲကလ့ ဘံလၢမ့ၤစက်ရုံန့ၣ်နီၤ, တၢ်နၢသ့ၣ်တဖၣ်နၢတမုာ်နၢတယုၢ်ဘၣ်, ခီဖျိလၢပှၤမၤတၢ်န့ၣ် တအိၣ်ဝဲဒၣ်ဒီးအကျိၤအကျဲမုာ်နီၢ်နီၢ်ဘၣ်အဃိသတးဒီး တုၤဒၣ်လဲာ်လၢ သဝီဖိသ့ၣ်တဖၣ်အိၣ်ဖဲန့ၣ်တူၢ်တန့ၢ်ဘၣ်နီၤ. တၢ်လၢ ဒီပုၢ်ဒီဝဲၢ်အဝဲဒၣ် အဝဲဘံလၢမ့ၤစက်ရုံလၢသၢလးတဖၣ်န့ၣ် မၤတဂ့ၤ ဒီပုၢ်ဒီဝဲၢ် နၢတပှၢ်လီၤ လီၤတံၢ်လီၤ. ဖဲပအိၣ်ဖဲ Nebraska အံၤနီၤ, အဝဲပခီဃီလၢ Iowa တပၤန့ၣ် ခီပညီပခီ Iowa 29 ကျဲလၢပကလဲၤဆူ Missouri နီၤ, တကပၤန့ၣ် နလဲၤဖဲဝ့ၢ်ကပၤဖဲန့ၣ် အိၣ်ခံဖျၢၣ်ဖဲန့ၣ်, နမ့ၢ်နီၣ်ထီၣ်နီၤလီၤကါဘၣ်ဘျီဘျီန့ၣ် ပှၢ်နၢအုၣ်တပှၢ်နၢဒ်သိးတၢ်သံအုၣ်လီၤ ဒီပုၢ်ဒီဝဲၢ်မ့ၢ်နီၤ, အထံကျိၤတဖၣ်န့ၣ် နၢဖးန့ၢ်လီၤဝဲ အန့ၣ်မးန့ၣ် ထံဒိၣ်ကီၢ်လဲၢ်န့ၣ် အဝဲသ့ၣ်မၤဝဲဒၣ်နီၤ, မၤဝဲဒၣ်ဒီးအကျိၤဒီးအကျဲမုၢ်မုၢ်နီၢ်နီၢ်ပျၢ်လီၤဝဲဒၣ်ဒ်လဲၣ်ဒ်န့ၣ်, ဘၣ်ဆၣ်သဝံလၢနၢအီၤန့ၣ် န့ၣ်မးန့ၣ် အဝဲမျးကယၤ 30 မးန့ၣ် နနီၣ်ဖၠးကါဘၣ်ဘျီခီန့ၣ် နၢအုၣ်တပှၢ်လီၤ ဒီပုၢ်ဒီဝဲၢ်မ့ၢ်နီၤ. ဒီးဒ်န့ၣ်အသိးစ့ၢ်ကီးန့ၣ်နီၤ, လၢတၢ်ကဲထီၣ်သးလၢ မၠဲကလ့ ဘံလၢမ့ၤစက်ရုံအံၤန့ၣ် တဲဝဲဒၣ်မ့ၢ်နီၤ, လီၤဆီဒၣ်တၢ်ဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ်မ့ၢ်နီၤ, တၢ်သ့ၣ်ညါဝဲဒၣ်လၢအမ့ၢ်ဝဲဒၣ် ပသ့ၣ်ညါလၢ အဝဲကိးဒၣ်လၢကၣ်နီၤ, လၢကၣ်သဝီကရူၢ်ပူၤန့ၣ် ဖဲန့ၣ်အိၣ်ဝဲဒၣ်ဒီးအဝဲဒၣ် ဘံလၢမ့ၤစက်ရုံ တၢ်ထုးထီၣ်ဝဲဒၣ်လၢသွဲၣ်လးသ့ၣ်တဖၣ် ခီဖျိလၢပှၤကုၢ်တၢ်မ့ၢ်နီၤ, ပှၤလၢသွဲၣ်လးဒီး ခီပညီဒ်သိးအဝဲသ့ၣ်ကုၢ်ဝဲဒၣ်လၢၢ်သ့ၣ်တဖၣ်လၢအဂၤဒီး တၢ်လၢလၢသွဲၣ်လးန့ၣ်မ့ၢ်ဝဲဒၣ် တၢ်တခါလၢအကဲထၢဒ်န့ၣ်မ့ၢ်နီၤ. ဒီးဖဲန့ၣ်အခါန့ၣ် တဲဝဲဒၣ်မ့ၢ်နီၤ, တၢ်ပျၢ်လီၤဝဲဒၣ် တၢ်နၢအုၣ်နၢကျိၤ တၢ်ဟးထီၣ်အကျိၤအကျဲသ့ၣ်တဖၣ် တၢ်တမၤဝဲမုာ်မုာ်နီၢ်နီၢ်ဘၣ်အဃိသတးဒီး တဲဝဲဒၣ် ကဲထီၣ်ဝဲဒူသဝီဖဲအိၣ်ဖဲခိၣ်ဃၢၤသ့ၣ်တဖၣ် တၢ်ကီတၢ်ခဲလၢသဝီဖိသ့ၣ်တဖၣ်အဂီၢ် တုၤဒၣ်လဲာ်လၢမုၢ်နၤအဆၢကတီၢ်န့ၣ် အဝဲသ့ၣ်ကမံဒၣ်လဲာ် မံတန့ၢ်ဂဲၤတန့ၢ် အီၣ်တနုာ်ဝဲဒီးဘၣ်ဟးမံလၢ တၢ်လီၢ်အဂၤဒ်န့ၣ်အိၣ်ဝဲဒၣ်န့ၣ်လီၤ. တဲဝဲဒၣ် လီၤဆီဒၣ်တၢ်ဟီၣ်ကဝီၤဖဲတၢ်လီၢ်ဖဲဖဲန့ၣ်မ့ၢ်နီၤ, လၢအဘူးကတၢၢ်အီၤဒ်န့ၣ် သဝီဖဲအအိၣ်ဘူးန့ၣ် မ့ၢ်ဝဲဒၣ်ဒ်သိး အဝဲဒၣ်ကၠိဒီးကိသဝီ, ကၠိဒီးကိသဝီဒီးအိၣ်ဝဲဒၣ်ဘူးကတၢၢ်လီၤ. ဒီးသဝီလၢအဂၤဒ်မ့ၢ်ကိးဝဲဒၣ်ယံာ်ကၠီၤ ပဲ အဝဲဒၣ် ကိးဒၣ်လၢပဲကိဧါနီၤ, ဒီးယွၤလ့ လၢကၣ်သ့ၣ်တဖၣ်န့ၣ်ဒုး တဲဝဲဒၣ် ဘၣ်ကွၢ်ဆၢၣ်မဲာ်ဝဲတၢ်ဂ့ၢ်တခါအံၤဒ်သိးသိးလီၤ. တကးဒံးဘၣ်အမဲာ်ညါန့ၣ် တဲဝဲဒၣ်မ့ၢ်ကၠိဒီးကိန့ၣ် အိၣ်ဘူးဝဲဖဲန့ၣ်အဃိန့ၣ် သဝီဖိသ့ၣ်တဖၣ်န့ၣ် ဘၣ်နၢဘၣ်ဝဲဒၣ်တၢ်သဝံသ့ၣ်တဖၣ်လၢပှၤအါက့ၤစံးပူၣ်လီၤဝဲလၢသွဲၣ်လးသ့ၣ်တဖၣ်အနၢသဝံသ့ၣ်တဖၣ်န့ၣ် တုၤဒၣ်လဲာ်လၢသဝီဖိသ့ၣ်တဖၣ်မံတန့ၢ်အီၣ်တနုာ်ဘၣ်ဒီး ဘၣ်သုးလီၢ်သုးကျဲ ဘၣ်ဟးမံဟးအီၣ်လၢတၢ်လီၢ်အဂၤအိၣ်ဝဲဒၣ်ပတီၢ်ထီၣ်ဘးဝဲဒၣ်ဒ်န့ၣ်လီၤ. အဃိန့ၣ် တၢ်ကဲထီၣ်သးလၢ တၢ်မၤဝဲဒၣ် စဲးဖီကဟၣ်တၢ်ဖံးတၢ်မၤလၢတၢ်တအိၣ်ဒီးတၢ်ကတဲာ်ကတီၤမုာ်နီၢ်နီၢ် ဒုးကဲထီၣ်ဝဲတၢ်ကီတၢ်ခဲမ့ၢ်နီၤ. ပသ့ၣ်ညါလီၤကီၢ်ပယီၤဒုးမၤဝဲဒၣ်ပဲာ်စံလဲၣ်ခါလီၤမ့ၢ်နီၤ, တမၤတၢ်လၢမုာ်မုာ်နီၢ်နီၢ်ဒ်သိး ကီၢ်အမဲရကၤတဲန့ၣ်လဲၤနုာ်လီၤ company ပှၤဟ့ၣ်နၤ safety တၢ်မၤလိမ့ၢ်ဂ့ၤ ဘၣ်ဃးဒ်သိးလၢပှၤပျးနၤ တၢ် chemical တၢ်ဂ့ၢ်တၢ်ကျိၤန့ၣ် မ့ၢ်လဲၤလၢထံကျါန့ၣ် အတၢ်တြီဒ်လဲၣ်ဒ်လဲၣ်န့ၣ် သနာ်က့ကီၢ်ပယီၤန့ၣ် ဆိကမိၣ်တမၤဘၣ်. အဝဲသ့ၣ်တခဲဘၣ်နီၤ, အဝဲသ့ၣ်ဖဲကလိၤလိၤပျၢ်လီၤညၣ်သံယၤမတၤဒုးသံယၤ, ပှၤတၢ်ခါန့ၣ် ပဲာ်စံလဲၣ်ခါဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢအဝဲတစဲးတမှဲၤအီၤဒ်န့ၣ် မ့ၢ်ဝဲဒၣ်ဒ်ဒီပုၢ်ဒီဝဲၢ်မ့ၢ်နီၤ, လၢပသ့ၣ်ညါလၢ KNU ဖၣ်အၣ်ကီၢ်ရ့ၣ်မ့ၢ်နီၤ, လၢပသ့ၣ်ညါဝဲလူၢ်ပျဲၢ်ကီၢ်ဆၣ်န့ၣ် မီၤစိရိၤကမၤတၢ်ဃုထၢအံၤန့ၣ်နီၤ, လၢအပူၤကွံာ်ဖဲတၢ်ဃုထၢခံပတီၢ်တပတီၢ် အဝဲဝံၤဝဲဒၣ်ဖဲလါ January 11 သီအဆၢကတီၢ်န့ၣ်နီၤ, သုးမီၤစိရိၤလၢအနုာ်လီၤဟံးန့ၢ်ဝဲဒၣ်တၢ်လီၢ်တၢ်ကျဲလၢဒူပူၤသဝီပူၤ လၢဘၣ်ဃးဝဲဒၣ်တၢ်ကဟံးဝဲဒၣ်မဲအလီၢ် တၢ်ကဟံးဝဲတၢ်ဟ့ၣ်တၢ်ဖးအလီၢ်တၢ်ဘံၣ်တၢ်ဘၢသ့ၣ်တဖၣ်အံၤန့ၣ် အဝဲသ့ၣ်တဟးထီၣ်ဒံးဘၣ်အမဲာ်ညါန့ၣ် ဆှၢအါထီၣ်က့ၤဝဲဒၣ်သုးဂံၢ်ဘါသ့ၣ်တဖၣ်ဒီး သုးသ့ၣ်တဖၣ် မီၤစိရိၤသုးသ့ၣ်တဖၣ်နုာ်လီၤဟံးန့ၢ်အါထီၣ်ကဒီးတၢ်လီၢ်လၢလူၢ်ပျဲၢ်ကီၢ်ဆၣ် ဒီးလူၢ်ပျဲၢ်ဝ့ၢ်ခိၣ်ဃၢၤဒူသဝီသ့ၣ်တဖၣ်အပူၤအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. တကးဒံးဘၣ်အမဲာ်ညါန့ၣ် ဒ်န့ၣ်အသိးစ့ၢ်ကီးမ့ၢ်နီၤ, ဒ်လၢ ကီးတရံးတကပၤစ့ၢ်ကီးဒီး ကြံၣ်တုၤဘၢၣ်စၢၤနာ်က့ သုးမီၤစိရိၤသ့ၣ်တဖၣ်ဆှၢအါထီၣ်သုးကျိၤ တၢ်ဘၣ်သဂၢၢ်တၢ်ဒုးတၢ်ယၤကဲထီၣ်ဝဲ, ဒီးမီၤစိရိၤကမၤကဒီးဝဲတၢ်ဃုထၢအပတီၢ်သၢပတီၢ်တပတီၢ်လၢလါ January 25 သီ တၢ်ဂ့ၢ်သ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်အါမံၤအဖီခိၣ်ဒီး ပသ့ၣ်ညါဘၣ်စ့ၢ်ကီးလၢ လၢထံဂုၤကီၢ်ဂၤန့ၣ် ကီၢ်ကၠီၣ်တဲၣ်န့ၣ်တနံၤညါအံၤအတီၢ်ပူၤန့ၣ် တၢ်ကဲထီၣ်သး accident ခံခါ, ဒီးတၢ်တခါန့ၣ်နီၤ အဝဲဒၣ်ဘၣ်ဃးဝဲဒၣ်လၢ အဝဲဒၣ်ကျဲမုၢ်လၢပှၤဘှီဝဲဒၣ်တိၤဒ်သိးလၢတၢ်ဖီခိၣ်နီၤ, ပှၤဘှီဝဲဒၣ်ကျဲတိၤန့ၣ် crane ဖးဒိၣ်တခါန့ၣ်လီၤတဲာ်နီၤ, ဘၣ်ဟးဂီၤကါ ဒီးပသ့ၣ်ညါလၢဘၣ်သံစ့ၢ်ကီးပှၤကမျၢၢ်အိၣ်ဒီးခံဝံၤဘျီဒ်န့ၣ်နီၤ လ့ၣ်မ့ၣ်အူအကျဲ လၢတၢ်ကတ့ထီၣ်ဝဲလၢတၢ်ဖးဖီ မြို့ပတ်ရထား အကျဲစ့ၢ်ကီးလီၤပှီၢ်ဒီးဘၣ်ဟးဂီၤဝဲဒၣ် အဝဲဘၣ်ဒီးလ့ၣ်မ့ၣ်အူပှၤသံစ့ၢ်ကီးဒ်န့ၣ်အိၣ်ဝဲဒၣ်စ့ၢ်ကီးမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကပတုာ်ဆိဘၣ်စၢၤ တၢ်ဂ့ၢ်တၢ်ကျိၤတၢ်ကစီၣ်ဖဲဖဲလီၤ. တၢ်ဂ့ၢ်တၢ်ကျိၤလၢ လဲၤသးလၢအပတီၢ်ဘၣ်တပတီၢ်လၢပကတဲအီၤဖျါဖျါရှဲရှဲလၢဒုးသ့ၣ်ညါဒီပုၢ်ဒီဝဲၢ်လၢအဂၤသ့ၣ်တဖၣ်ဒ်န့ၣ် ကမ့ၢ်ဝဲဆၢကတီၢ်လၢယမ့ၢ်အိၣ်ဘှံးတၢ်မၤမ့ၢ်နီၤ ခီပညီလၢခဲမုၢ်ဆ့ၣ်ဟါအၢဒ်န့ၣ်မ့ၢ်နီၤ. အဝဲန့ၣ်အီၤဒုဒီး ပကတဲပၠးဒီပုၢ်ဒီဝဲၢ်ခဲခဲအီၤဒုန့ၣ် ခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်စဲးပြဲးစဲးပြဲးဒ်ဒ်န့ၣ်လီၤ. အဃိသတးဒီး အဲၣ်ဒိးတဲပၠးဒီပုၢ်ဒီဝဲၢ်တစံးတက့ၢ်ဒ်န့ၣ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤလီၤတိၢ်လီၤဆီဒိၣ်ဒိၣ်မုၢ်မုၢ်အဂၤတအိၣ်ဘၣ်. ခဲဒုပသ့ၣ်ညါလီၤလၢကီၢ်ပူၤတပၤဒီး တမ့ၢ်လၢတၢ်မုာ်တၢ်ခုၣ်ဘၣ်, တၢ်ဒုးတၢ်ယၤဒုအိၣ်ဝဲထီဘိလီၤ. သနာ်က့လၢကီၢ်ချၢတကပၤစ့ၢ်ကီးဒီး တၢ်ကီတၢ်ခဲအိၣ်ထီၣ်ဝဲဒၣ်လၢ ပှၤကညီဖိသ့ၣ်တဖၣ်နီၤ အကျါဒီးတၢ်ပျံၤတၢ်ဖုးအိၣ်ထီၣ်နီၤ လၢတၢ်ဂ့ၢ်တခါအံၤအဖီခိၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒုဒီး ပအိၣ်လၢထံကီၢ်တဘ့ၣ်ဒု ဒ်တၢ်သိၣ်တၢ်သီ ပမ့ၢ်ပိာ်ထွဲ ပမ့ၢ်မၤထွဲ ဒီးလဲၤလၢအဂ့ၤကတၢၢ်အီၤဒုန့ၣ် ပမ့ၢ်ဘၣ်တုၤလၢတၢ်တသနာ်မ့ၢ်ဘၣ်သဂၢၢ်ဘၣ်ဆၣ်သနာ်က့န့ၣ် တၢ်ဂ့ၤတၢ်ဝါန့ၣ်ပိာ်ပခံထီဘိလီၤမ့ၢ်နီၤ. သနာ်က့ပမ့ၢ်တမၤတၢ်လၢဘၣ်ဘျီးဘၣ်ဒါဘၣ် လဲၤလၢကပိာ်လၢကပၤတပိာ်ထွဲတၢ်သိၣ်တၢ်သီဘၣ်ဒီး နမ့ၢ်တုၤလၢတၢ်တသနာ်ကျဲဒီး နဘၣ်လဲၤတစိၤသးလၢတၢ်တသနာ်ကျဲဒ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. ဒီပုၢ်ဒီဝဲၢ် အဝဲမ့ၢ်ဝဲဒၣ်တၢ်ဂ့ၢ် တၢ်ကျိၤတစံးတက့ၢ်လၢတဲပၠးဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အစုလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးဝဲန့ၣ် ဟါနၤလၢခဲလၢာ်မ့ၢ်နီၤ.